ကဲ ဂီၤနံၤဟါနၤလၢအဂ့ၤ သမူသကိးသု, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ, မိၢ်ပၢ်သရၣ်သမါ, ပုၢ်ဝဲၢ်ကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တၢ်ဂ့ၢ်တၢ်ကျိၤလၢယကတဲအီၤတဂီၤညါခီဒီး အဝဲ တၢ်တၢတၢတခါလၢယ focus အီၤဒီး အဝဲရၢၢ်ခၢၣ်ခါဟးဂီၤဝဲဒၣ် ပယီၤကဘီယူၤတဘ့ၣ် ဒီးသံကွံာ်ဒီးပှၤမီကဘီယူၤမတၤဘျ့ကၠီပျီမီ, အဝဲတၢတခါ, ဒီးခံခါတခါန့ၣ် အဝဲ လၢအီစံယါအတၢ်လီၢ်လၢအမ့ၢ်ဝဲဒၣ်တဲဝၣ်ကိန့ၣ် အဝဲ KNLA ဒီး အဝဲ PDF သ့ၣ်တဖၣ်လဲၤထီၣ်န့ၢ်ကဒါက့ၤဝဲ, ဒီးသၢခါတခါန့ၣ် အဝဲ သုးက့တၢဟီၣ်ကဝီၤ ပယီၤထီၣ်ဒုးန့ၢ်ဝဲဒၣ် အဝဲ ပကတဲ KNLA အဂ့ၢ်တတီၤမ့ၢ်နီၤ, ဂ့ၢ်တတီၤ ဒွဲၣ်အူကွံာ်ဝဲဒၣ်, ဒီးသၢခါတခါန့ၣ် ဒ်သိးအဝဲန့ၣ်န့ၣ် တဲဘၣ်ထွဲဘၣ်ဃးကဒါဝဲန့ၣ်န့ၣ် တၢ်ဒုးတၢ်ပိာ်ထွဲလၢအဝဲန့ၣ်န့ၣ် သုးက့ယဲၢ်တခီပၤ လၢပှၤအါဂၤသူသးဝဲ အတၢ်တဲသ့ၣ်တဖၣ်လီၤ. ဒီးတၢ်ကစီၣ်လၢယကတဲအီၤခီန့ၣ် အဝဲ ပယီၤကျိာ်ဒုးအိၣ်ဘၣ်ကလၢာ်လံမ့ၢ်နီၤ, နာ်က့ယကဟ့ၣ်ဒၣ်စီၣ် ဒ်ဝဲယကတဲဖျါထီၣ်တခါတခါန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်အီၤလၢပယီၤအ Telegram အပူၤ, ကွဲးလီၤဝဲဒၣ်ဖဲတဂီၤညါအံၤဒီးလၢမဟါတနံၤညါန့ၣ်လီၤ. မဟါတနီၤဒီးတနံၤညါအံၤတနီၤ, ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ်, ခီဖျိလၢအဝဲန့ၣ်န့ၣ် ဖဲလၢအဝဲန့ၣ်န့ၣ် အါမ့ၢ်အိၣ်န့ၣ်န့ၣ် အဝဲ ပှၤကလဲၤဖီၣ် ခီပညီပှၤကလဲၤဟံးဝဲဒၣ်ပှၤဆါ လီၤဆီဒၣ်လၢအဝဲန့ၣ်န့ၣ် ပကတဲလၢ နပခ မူမ့ၢ်နီၤ, နပခ တဲမူ ဒ်ဝဲယံာ်ဝါယံာ်ထူသ့ၣ်တဖၣ်န့ၣ် ဖဲလဲၤဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ကဘီယူၤန့ၣ်လဲၤဝဲဒၣ်သၢဘ့ၣ်မ့ၢ်နီၤ, ယဟါယံာ်န့ၣ် ကဘီယူၤလဲၤဝဲဒၣ်သၢဘ့ၣ်, ဒီးဖဲအလဲၤသၢဘ့ၣ်အဆၢကတီၢ်န့ၣ် ဖဲအကၠီၣ်လီၤဝဲဒၣ်အဆၢကတီၢ် ခိးဝဲဒၣ်တၢ်ဆၢကတီၢ်န့ၣ် အဝဲပထံၣ်ဘၣ်လၢ AA အ drone သ့ၣ်တဖၣ်န့ၣ် အဝဲခးဝဲဒၣ်ဒီး အဝဲနံၣ်ခံဘ့ၣ်ဟီဒုး ဟးထီၣ်ဝဲတချုးမ့ၢ်နီၤ, နမ့မ့ၢ်လၢ အနံၣ်တဘ့ၣ်ဟီဒုး ဟးထီၣ်ဝဲတချုးလၢၤဘၣ်ဒီး ဟးဂီၤကွံာ်ဝဲဒၣ်ကၠီဖံလံလီၤန့ၣ် အဝဲ ပယီၤအကစၢ်အတၢ်ကစီၣ် ကွဲးပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပယီၤလၢအဝဲန့ၣ် အါမ့ၢ်အိၣ်န့ၣ်မ့ၢ်အါဒီးအဝဲန့ၣ် နပခ ဖဲန့ၣ်န့ၣ် အဝဲ အကစၢ်တၢ်ကစီၣ်ဟီန့ၣ် ကွဲးဝဲဒၣ်လၢ ခီပညီန့ၣ် နမ့ၢ်တဲလၢအလီၢ်န့ၣ်သ့လီၤမး, ဘၣ်မနုၤလဲၣ်န့ၣ် ဖဲအါန့ၣ် အဝဲ ပယီၤအသုးရ့ၣ်န့ၣ် ယဲၢ်ရ့ၣ်န့ၣ် အဝဲတုၤဝဲဒၣ်လၢ ခီပညီန့ၣ် ပကတဲလၢ AA သ့ဝဲဒၣ်အပံအပဲာ် ဒီးအဝဲန့ၣ်န့ၣ် သ့ဝဲဒၣ် လီၤမုၢ်လီၤဘျဲကွံာ်လၢာ်လံမ့ၢ်နီၤ, အဝဲန့ၣ်သ့ဝဲဒၣ်တခါ, ဒီးကဘီယူၤဒုးခးဘၣ်ဆၣ်သနာ်န့ၣ် သ့ၣ်ညါဝဲလၢတန့ၢ်လၢၤဘၣ်, ဒီးအဝဲပာ်ဒ့ၣ်ပာ်ကမၣ်ဝဲဒၣ် နပခ တဲမူလၢ ခီပညီန့ၣ် အတၢ်ဃ့ၢ်ပူၤဖျဲးအသး လၢအဝဲတၢ်က့ၤစံးအုးကဒါလၢစံးတွ့ၣ်မး, ဒီးအဝဲန့ၣ်န့ၣ် အတၢ်က့ၤစံးအုးကဒါလၢစံးတွ့ၣ်, ဒီးတၢ်တ ခီပညီန့ၣ် တၢ်ထံၣ်လၢမူဒါဖဲန့ၣ်ဘၣ်, ဘၣ်ဆၣ်နာ်ယံာ်ဝါခီန့ၣ် တၢ်ကစီၣ်န့ၣ်ဟးထီၣ်လၢအဝဲဒၣ်လၢ နပခ ယံာ်ဝါခီန့ၣ် တၢ်ကစီၣ်န့ၣ်ဟးထီၣ်ဝဲဒၣ်လၢ အဝဲန့ၣ်န့ၣ် အတၢ်ထီၣ်တၢ်ဆါအံၤလီၤ. ဘၣ်ဆၣ်သနာ်က့ခီန့ၣ် တၢ်ကစီၣ်အလီၤတံၢ်လီၤဆဲးလၢအဝဲသ့ၣ်တဖၣ်ပာ်ဖျါအီၤန့ၣ် တဲဝဲဒၣ်လၢ အတၢ်သံလံမး, အဝဲသ့ၣ်တဖၣ်န့ၣ် တဲဝဲဒၣ်လၢအသံလံ. အဃိသတးန့ၣ်ဒီး နပခ တဲမူခီန့ၣ် ခဲအံၤန့ၣ် ဒ်သိးပယီၤတၢ်ကစီၣ်လၢအဝဲ Telegram ပူၤန့ၣ် စံးဝဲဒၣ်လၢပှၤဝဲန့ၣ်ဟီန့ၣ် ပှၤကဘၣ်ဟံးအီၤဂ့ၢ်ဝီ, ဒီးပှၤကဘၣ် ခီပညီကဘၣ်ဒုးအီၣ်ဆၣ်ပျိမ့ၢ်နီၤ, ကဘၣ်ဟံးအီၤဂ့ၢ်ဝီ ခီဖျိလၢကဲထီၣ်ဝဲဒၣ်ပှၤလၢအတခီၣ်ခိၣ်တၢ်ဘၣ်ဒီး ဟံးမူဒါတတ့ၢ်တဖျု လၢအဖိအလံၤအဖီခိၣ်ဘၣ်န့ၣ်လီၤ. အဝဲန့ၣ်တၢ်ကစီၣ်တခါလၢအတၢ်ဘၣ်ထွဲ ဒီးဆူမဲာ်ညါတခါန့ၣ် ဒ်ယတဲအသိးလီၤ. ခဲအံၤန့ၣ် ပယီၤအသုးလၢ အသူဝဲဒၣ်ကဘီယူၤလၢအဝဲန့ၣ် လီၤဆီဒၣ်တၢ်လၢရၢၢ်ခၢၣ်ကီၢ်န့ၣ် ကဘီယူၤဟီန့ၣ် အဝဲဟးထီၣ်အါကတၢၢ်န့ၣ်မ့ၢ်ဝဲဒၣ် မကွ့လ့ၣ်တၢ်, ဒီးအဝဲန့ၣ်န့ၣ် ခီပညီမကွ့လ့ၣ်တၢ်ဒီးအဝဲန့ၣ် ပသ့ၣ်လ့ၣ်တၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ခံဖုန့ၣ် ဒီးလၢန့ၣ်အမဲာ်ညါန့ၣ် ဒ်သိးယတဲအသိးလီၤ. အဝဲန့ၣ် ပယီၤအသုးကိးလၢအကဘၣ်လူၤထီၣ်ဝဲဒၣ် နပခ တၢ်လီၢ်ဖဲန့ၣ်လၢရၢၢ်ခၢၣ်ကီၢ်န့ၣ်န့ၣ် ပှၤလၢအရ့ဒိၣ်ဟီန့ၣ် ကမ့ၢ်ဝဲဒၣ် မကွ့အသုး ဒီးထံတၢ်သွဲအသုး, ဒီးလၢပကိအသုးန့ၣ်ဟီဒုး ခဲအံၤဟီဒုးမ့ၢ်လၢ အတၢ်မၤအါအဃိသတးန့ၣ် မၤဝဲဒၣ် တန့ၢ်ထဲန့ၣ်ဘၣ်. အဝဲန့ၣ်မ့ၢ်တၢ်တခါလၢ အဝဲသ့ၣ်တဖၣ် ကဘၣ်သ့ၣ်ညါဆိပာ်ဝဲန့ၣ်လီၤ. ဘၣ်ဆၣ်နာ်န့ၣ် ဖဲမဟါတနံၤန့ၣ် အဝဲထုးထီၣ်ဝဲဒၣ် အပှၤလၢနပခ ဒ်သိးပကတဲအပှၤလၢ နပခ ဟ့ sorry အပှၤလၢအဝဲန့ၣ် တၢ်မၤဆံးဆံးမ့ၢ်နီၤ, တၢ်မၤဆံးဆံးလၢအအိၣ်သူၣ်လီၤအသးဖဲမကွ့န့ၣ် ထုးထီၣ်ဝဲဒၣ်န့ၣ် ပှၤနီၣ်ဂံၢ်န့ၣ် ပှၤခဲလၢာ်န့ၣ် 500, ဒီးဒ်သိးအဝဲန့ၣ်န့ၣ် ကလဲၤလူၤဝဲဒၣ်စ့ၢ်ကီးလၢ အဝဲန့ၣ် ရၢၢ်ခၢၣ်အဂီၢ် ဖဲအလဲၤလၢအဟးထီၣ်အခါန့ၣ် အဝဲန့ၣ်န့ၣ် AA သ့ၣ်တဖၣ်ဒီး PDF သ့ၣ်တဖၣ်န့ၣ် သ့ၣ်ညါဆိပာ်စၢၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လီၤတံၢ်လီၤဆဲး, ဒီးအဝဲန့ၣ်န့ၣ် တုၤလၢအလဲၤဘျီန့ၣ် အဝဲပှၤခိးခးအီၤဖဲပဒါလါ အကျဲမုၢ်ခိၣ်န့ၣ် ပှၤခိးခးအီၤဒီးအဝဲန့ၣ်သံ ဒီးကါဟးဂီၤဝဲဒၣ်တနီၤ, နသံထဲလဲၣ် ဘၣ်ဒိထဲလဲၣ်, ဒီးပကတဲ အိၣ်တ့ၢ်ထဲလဲၣ်ဟီန့ၣ် ပှၤတသ့ၣ်ညါဘၣ်. ဘၣ်ဆၣ်နာ်အံၤန့ၣ် ပယီၤကစၢ်ကွဲးလီၤလၢ အ media ပူၤဟီန့ၣ် တမ့ၢ်တၢ်လၢအညီလၢၤဘၣ်, ကလဲၤဝဲဒၣ်ဆူမဲာ်ညါန့ၣ် အတညီလၢၤဘၣ်ဒီး အဝဲန့ၣ်န့ၣ် ခီဖျိလၢနပခန့ၣ် အတဲမူဝဲန့ၣ်န့ၣ် တဟ့ၣ်ဝဲဒၣ်မူဒါလၢအခီပညီတၢ်ဘံၣ်တၢ်ဘၢအဂီၢ်န့ၣ် ဟ့ၣ်ဝဲတန့ၢ်ဘၣ်အဃိသတးန့ၣ်ဒီး ကဲထီၣ်ဝဲဒၣ် တၢ်လီၤဖျဲးလီၤဟိဖးဒိၣ်န့ၣ်လီၤ. ဒီးအဝဲစံးဝဲဒၣ်လၢ ဒ်သိးပှၤကတိၤတၢ်ဒ်သိး ကၠီၣ်မျိုးမင်းမ့ၢ်ဂ့ၤ ကၠီၣ်စွၣ်မ့ၢ်ဂ့ၤ လၢကတိၤဂ့ၤကတိၤဝါလၢသးလၢအစံးဝဲဒၣ်လၢ သုးမုၢ်ဒိၣ်န့ၣ် အတၢ်တဘၣ်တၢ်နီတမံၤဘၣ်. ဘၣ်ဆၣ်ဒီးအဝဲတဲဒၣ်လၢသးဝဲသးအိၣ်လၢတၢ်မဲာ်ညါန့ၣ် ပယီၤလၢကွဲးဒၣ်တခါန့ၣ် တဲဒၣ်လၢသးအိၣ်တၢ်မဲာ်ညါန့ၣ် သးတဲဒၣ်တၢ်မ့ၢ်တၢ်တီလီၤမး. ဘၣ်မနုၤလဲၣ် သးသမူန့ၣ် တအိၣ်ဒၣ်ပူၤဘၣ်န့ၣ်, တအိၣ်ဒၣ်ပူၤဘၣ်အဃိသတးန့ၣ်န့ၣ်ဒီး သးတဲတၢ်မ့ၢ်တၢ်တီလီၤ. မ့မ့ၢ်လၢကၠီၣ်စွၣ်သ့ၣ် ကၠီၣ်မျိုးမင်းသ့ၣ်ဂ့ၤ အိၣ်တဘျုးဂၤညါ ကိးဝဲဒၣ်လၢ ကိးမီၢ်မီၢ်ဧါ, အခီပညီန့ၣ် တဲဒၣ်လၢသးသုတဆူဘၣ် ဘၣ်မနုၤလဲၣ်န့ၣ် အန့ၣ်ခီန့ၣ် လၢအပှၤအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် တမ့ၢ်လၢဟူးဝဲဂဲၤဝဲကန့ၢ်လၢၤဘၣ်န့ၣ် အဝဲကြၢးလၢအဘၣ်သ့ၣ်ညါလီၤ. ဒီးဒ်န့ၣ်အသိး တဲဝဲဒၣ်ဒ်လဲၣ်န့ၣ် လၢအလဲၤဖဲတဲ အစစ်ဌာနချုပ်လၢမါတလ့ခီန့ၣ် ပကတဲလၢ အဝဲမ့ၢ်တၢ်တခါလၢ အဝဲန့ၣ် ပကတဲလၢတဲမူနာ်က့ဖဲမါတလ့န့ၣ် ကြၢးလၢတၢ်ကဟံးအီၤဂ့ၢ်ဝီလံ. ဘၣ်မနုၤလဲၣ်န့ၣ် အဝဲ လၢအလီၢ်ကဝီၤလၢထးကီၢ်ပၤန့ၣ် ပယီၤအတၢ်ထံၣ်လိာ် ခီပညီန့ၣ် ဒ်သိးပှၤဆှၢဝဲဒၣ်တၢ်အီၣ်တၢ်အီ ပှၤဆှၢကသံၣ်ကသီသ့ၣ်တဖၣ်န့ၣ် အမၤတၢ်နၢ်ပၢၢ် ဒီးဟ့ၣ်ဝဲဒၣ်ကျိၣ်စ့ လၢ TNLA အိၣ်မ့ၢ်ဂ့ၤ MNDAA အိၣ်မ့ၢ်ဂ့ၤ KIA အိၣ်မ့ၢ်ဂ့ၤ ဟ့ၣ်ဝဲဒၣ်ဒီးပျဲလဲၤဝဲဒၣ်ကါသ့ၣ်တဖၣ်န့ၣ် အဝဲ အဲၣ်ဒိးတဲဝဲဒၣ်လၢ ပှၤသ့ၣ်တဖၣ်နာ်က့န့ၣ်န့ၣ် ပှၤကြၢးအီၤဟံးအီၤဂ့ၢ်ဝီန့ၣ်လီၤ. ဒီးဆူမဲာ်ညါတခါကွဲးဒၣ်လၢ ဘၣ်ဃးခဲအံၤန့ၣ် တရူးအတၢ်ထံၣ်လိာ်န့ၣ် ကထံၣ်လိာ်ဝဲဒၣ်လၢဝး ဒီးအဝဲန့ၣ် MNDAA ဒီးမဲၢ်လးလီၤ. မ့မ့ၢ်လၢအဝဲန့ၣ်န့ၣ် TNLA ဒီး AA န့ၣ် တခီၣ်ထံးဝဲဘၣ် ဒီးဒ်န့ၣ်အသိးလီၤ. အဝဲန့ၣ်န့ၣ် လၢ ပကတဲ KIA စ့ၢ်ကီးန့ၣ် တခီၣ်ထံးဝဲဘၣ် နာ်က့န့ၣ် အခီပညီအဲၣ်ဒိးခွဲးဝဲဒၣ်တၢ်ဆၢဒ်န့ၣ် ဒီးစံးဝဲဒၣ်လၢတရူးန့ၣ် အဝဲမၤဝဲဒၣ်တၢ် ခီပညီန့ၣ် တပၤန့ၣ်ကိးထံၣ်လိာ်အသး ဒီးတပၤန့ၣ် အဝဲဟ့ၣ်ဝဲဒၣ်ကီၢ်ပယီၤကဘီယူၤမ့ၢ်ဂ့ၤ ဟ့ၣ်ဝဲသိချါမ့ၢ်ဂ့ၤ ဘၣ်ဆၣ်ဒီးတကပၤဒ်ခီန့ၣ် အဝဲ ဟ့ၣ်ဝဲဒၣ် အကလုာ်ဒူၣ်ဖိသ့ၣ်တဖၣ်တၢ်အီၣ်တၢ်အီဒီးအိးထီၣ်န့ၢ်ဝဲအဂ့ၢ် လၢတၢ်ကမၤမုၢ်ကျိၤဝဲၤကွာ်အဂီၢ်န့ၣ်လီၤ. အဃိသတးန့ၣ် အဝဲ ပယီၤသုးနာ်က့န့ၣ် ဆိၣ်တရူးလၢကဒၢယံာ်လီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲအီၤ ဒီးယအဲၣ်ဒိးတဲဖျါထီၣ်န့ၣ်လီၤ. ဒီးဆူညါတခါ တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢပယီၤအတၢ်ကစီၣ်လၢ အဝဲန့ၣ်န့ၣ် Telegram ပူၤနာ်က့ကွဲးလီၤဝဲမ့ၢ်နီၤ. ဒီးလၢနာ်က့န့ၣ် အ People's Spring နာ်က့န့ၣ် ကွဲးလီၤဝဲအစ့ၢ်ကီးန့ၣ်လီၤ. တၢ်ဒုးတၢ်ယၤဒ်သိးအီစံယါအသုးကျိၤန့ၣ် တၢ်ဒုးတၢ်ယၤန့ၣ်ဆူၣ်ဒိၣ်မး, ဘၣ်ဆၣ်ဒီးခီဖျိလၢအဝဲန့ၣ်န့ၣ် ပကတဲလၢပၤန့ၣ် တၢ်ဒုးတၢ်ယၤလီၤစှၤဒီး အဝဲန့ၣ် သုးသ့ၣ်တဖၣ်က့ၤပာ်ဖှိၣ်ထီၣ်လိာ်သးခဲလၢာ်ဒီး က့ၤကဘၣ်က့ၤဆၢၣ်မဲာ်ဝဲဒၣ် ဖဲပယီၤအိၣ်ဝဲဒၣ်လၢ အဝဲန့ၣ်အီစံယါသုးကျိၤသ့ၣ်တဖၣ်န့ၣ်လီၤ. ဖဲအက့ၤဆၢၣ်မဲာ်ဒီးပယီၤလၢအအိၣ်ဝဲဒၣ်လၢ အီစံယါသုးကျိၤသ့ၣ်တဖၣ်န့ၣ် တၢ်ဂီၤဒီးဖျါအီၤစ့ၢ်ကီးလီၤ. အဝဲန့ၣ်န့ၣ် Telegram ပူၤဒီးကွဲးဒၣ်လၢအဝဲန့ၣ် တၢ်ဝးကိမ့ၢ်နီၤ ဖဲထံလီၤဆူအကပိာ်ကပၤဖဲန့ၣ် သးတၢ်ပတလဲၤဘၣ်ဘၣ်ဒီး ပကယါတဘၣ်ဘၣ်, ပတသ့ၣ်ညါဟီၣ်ခိၣ်ဂၤမဲာ်ဖံးခိၣ်ဘၣ်ဒီး ပတယါတဘၣ်ဘၣ်. အဝဲန့ၣ်န့ၣ် အိၣ်ဝဲဒၣ်ဖဲန့ၣ်န့ၣ် အဝဲ 29 သီအနံၤန့ၣ် အဝဲတော်လှန်ရေးပူပီသ့ၣ်တဖၣ်န့ၣ် အဝဲက့ၤမၤန့ၢ်က့ၤဝဲ, ဒီးယထံၣ်ယဲၢ်ဃဲလၢတၢ်ဂီၤပူၤန့ၣ် ပာ်ထီၣ်ဒီး အဝဲန့ၣ်န့ၣ် မၤန့ၢ်ဒီးတၢ်ဖိတၢ်လံၤဒီးကျိချံပှၤသးန့ၣ်ဒီဒူၣ်, ဒီးမၤန့ၢ်စ့ၢ်ကီးဒီး တရၣ်သ့ၣ်တဖၣ်တဘျုးဖျၢၣ်ညါ, ဒီးတကးဒံးဘၣ်န့ၣ် အဝဲန့ၣ် လၢအကျါန့ၣ် သုးအိၣ်ဒါဘီဒီး အပှၤမၤသကိးတၢ်သ့ၣ်တဖၣ်န့ၣ် အဂီၤပာ်ဖျါအီၤစ့ၢ်ကီးဒၣ်နီၤ. အဝဲန့ၣ်မ့ၢ်ဝဲဒၣ်ဒ်န့ၣ်, ဒီးအဝဲန့ၣ်န့ၣ် ဖဲလၢကၠီၣ်စွၣ်မၤလီၤဝဲဒၣ်မဟါလၢ တၢ်ဂီၤမူဒီးစံးဝဲဒၣ်လၢ အဝဲန့ၣ်န့ၣ် အဝဲန့ၣ် ကီၢ်ကရ့ၣ်တၢ်ဒုးတၢ်အိၣ်သးသ့ၣ်တဖၣ်အံၤန့ၣ် တၢ်ကဲထီၣ်သးဒ်အံၤဒ်လီၤ. PDF သ့ၣ်တဖၣ်န့ၣ်သံဆါ, KNLA သ့ၣ်တဖၣ်န့ၣ်သံဆါ, ဒီးမ့မ့ၢ်ပှၤကညီတၢ်ကစီၣ်ပူၤဒီး တက့ၤတိာ်ပၠးတၢ်နီတမံၤဘၣ်. အဝဲသ့ၣ်တဖၣ်ကဒဲကဒဲလၢ Telegram ပူၤဒီး စံးဝဲဒၣ်လၢ တၢ်လၢကၠီၣ်စွၣ်န့ၣ် တမ့ၢ်ပှၤလဲၤတုၤက့ၤတီၤဘၣ် ဒီးကိးသဲးန့ၣ် အဝဲန့ၣ်န့ၣ်မ့ၢ်ပှၤလၢ အဝဲန့ၣ်န့ၣ် ခီပညီလဲၤဟးအဲၣ်ဒံးဝဲဒၣ်တၢ်ဂီၤမူလီၢ်လံၤ ဒီးတနီၤနီၤန့ၣ် တုၤဒၣ်လဲာ်လၢဟံးန့ၢ်ဝဲဒၣ် PDF အတၢ်ဂီၤဒ်သိးပှၤတီအီၤလၢလဲၤဖီခိၣ်သ့ၣ်တဖၣ် ဒီးခၢၣ်ကွံာ်ဝဲဒၣ် ဒီးလဲၤပာ်ဖျါထီၣ်ဝဲဒၣ်န့ၣ်လီၤ. စံးဝဲဒၣ်လၢအဝဲန့ၣ် KNLA ဒီး PDF သ့ၣ်တဖၣ်န့ၣ် ဘၣ်ဒိဝဲဒၣ်အါအါဂီၢ်ဂီၢ်ဒီးသံဝဲဒၣ်န့ၣ်လီၤ. ဘၣ်ဆၣ်ဒီး တၢ်ကဲထီၣ်အသးတခါန့ၣ်မ့ၢ်ဒၣ်ပူၤကွံာ်ဖးယံာ်လံလၢကိးစွဲ အစိၤလံမ့ၢ်နီၤ လၢဖးယံာ်လံ. ဘၣ်ဆၣ်သနာ်က့တၢ်ကဲထီၣ်အသးန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အမၤ ပကတဲလဲၣ်န့ၣ် မ့ၢ်ဝဲဒၣ်တၢ်တခါလၢ အမၤဘၣ်ဒိဝဲဒၣ်သုးမုၢ်ဒိၣ်အသိသ့ၣ်လၤကပီၤလၢခီပညီန့ၣ် ပယီၤသုးမုၢ်ဒိၣ်န့ၣ် မ့ၢ်ဝဲဒၣ်ပှၤလံၣ်တၢ်ဖိ ဒီးပှၤမၤတၢ်လၢအတဖိးမံၤဖိးဘဲဘၣ်န့ၣ်လီၤန့ၣ် အဝဲ အတၢ်ကစီၣ်န့ၣ် ဒုးဟးထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဘၣ်ဃးဒီးအၡါဟးဝ့တၢ်ဂ့ၢ် လၢအဘၣ်ထွဲဒီးအၡါဟးဝ့တၢ်ဂ့ၢ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢအဝဲသုးက့တၢဟီၣ်ကဝီၤ လၢအမ့ၢ်ဝဲဒၣ် သုးရ့ၣ်သၢအဟီၣ်ကဝီၤလၢကၠဲးထိၣ်န့ၣ် အဝဲဖဲမဟါတနံၤန့ၣ် အဝဲခီဖျိလၢပယီၤသ့ၣ်တဖၣ်ဟဲထိဝဲဒၣ်သုးကျိၤဒိၣ် ဒီးဟးခးတၢ်လၢအဃိသတးန့ၣ်ဒီး ပှၤတၢ်ပၢၢ်ဆၢဖိသ့ၣ်တဖၣ်ဘၣ်ဂုၤဂၤခံ ဒီးပယီၤန့ၣ် မၤဟးဂီၤဝဲဒၣ် KNLA ဒီးအဝဲန့ၣ် PDF က့တဖျၢၣ်လၢဆီလီၤအသး ဖဲတၢ်လီၢ်အဝဲန့ၣ်န့ၣ် အဝဲ ခေတ်သစ် အဝဲန့ၣ်န့ၣ် Salween Press ကွဲးဖျါထီၣ်ဝဲဒၣ်တဂီၤညါအံၤလီၤ. အဃိသတးန့ၣ် ခဲအံၤန့ၣ် ပယီၤန့ၣ် တပၤန့ၣ် ထိသုးကျိၤဆူၣ် ဒီးတပၤန့ၣ် လီၤစၢ်ဝဲဒၣ် မ့ၢ်ကွၢ်က့ၤန့ၣ် တၢ်ဒုးတၢ်ယၤန့ၣ် ကဲထီၣ်အသးအါပူၤအါတီၤအဃိသတးန့ၣ်ဒီး တပၤန့ၣ်သံ တပၤန့ၣ်ထီၣ် တပၤန့ၣ်လဲၤ တပၤန့ၣ်အလီၢ်အံၣ်လီၤ တပၤန့ၣ်အလီၢ်လဲၤထီၣ် ဒ်န့ၣ်အသိးန့ၣ်အိၣ်ဝဲဒၣ်န့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢယအဲၣ်ဒိးပာ်ဖျါထီၣ် အဝဲဒၣ်ဘၣ်ဃးသုးက့တၢဟီၣ်ကဝီၤန့ၣ်လီၤ. ဒီးခံခါတခါန့ၣ် ယဟံးန့ၢ်လၢအဝဲန့ၣ် People's Spring အပူၤ ကွဲးလီၤဝဲဒၣ်လၢသုးက့သၢအတၢ်အိၣ်သးန့ၣ်လီၤ. သုးက့သၢအတၢ်အိၣ်သးလၢအမ့ၢ်ဝဲဒၣ် သုးရ့ၣ်နွံအဟီၣ်ကဝီၤ ပှၤသုးဒ့တၢဟီၣ်ကဝီၤန့ၣ် ပယီၤအသုးသ့ၣ်တဖၣ်န့ၣ် ပကတဲခဲအံၤန့ၣ် ထိသုးကျိၤ ဒ်သိးယတဲမဟါန့ၣ် ခဲအံၤန့ၣ် ဘၣ်ဃးလၢ အဝဲလၢၢ်ဒိၣ်ဒီး ပကတဲလၢၢ်ဒိၣ် ဒီး ဆွ့ၣ်က့ၤ တပၤန့ၣ် ပယီၤထိဝဲဒၣ်သုးကျိၤန့ၣ် သုးရ့ၣ်လွံၢ်ရ့ၣ်မး ဒီးလၢတၢ်ဂ့ၢ်အဃိသတးန့ၣ် မ့မ့ၢ်လီၤဆီကွဲးဖျါထီၣ်န့ၣ် အဝဲ လၢသုးရ့ၣ်နွံသုးဒ့တၢတပၤန့ၣ် အဝဲထံၣ်လိာ်အသးဒီးပယီၤ ဒီးအဝဲန့ၣ်ဘၣ်ကွၢ်ဆၢၣ်မဲာ်ဝဲ ဒီးတၢ်ဒုးတၢ်ယၤကဲထီၣ်ဝဲဒၣ် ဒီးပယီၤသုးန့ၣ် သံဝဲဒၣ်ပှၤ ခီညီသံဝဲဒၣ်ပှၤနွံဂၤမးနီၤ အဝဲပှၤသံဝဲဒၣ်ပှၤနွံဂၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ် ဖဲတဂီၤညါအံၤ လၢ Salween Press အပူၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်တခါ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲထွဲက့ၤဝဲဒၣ်လၢ တၢ်ကစီၣ်လၢအဝဲန့ၣ်န့ၣ် ပယီၤအကစၢ်အီၤဒီးကွဲးဝဲ နပှၤကွဲးလၢအဂၤဒုးအိၣ်ဒီဒူၣ်ဒီထၢမး နယအဲၣ်ဒိးတဲလၢ ယအဲၣ်ဒိးတဲဖျါထီၣ်က့ၤဝဲဒၣ်လၢပယီၤအကစၢ်ကွဲးဒၣ်လၢ Telegram ပူၤ ကွဲးဝဲဒၣ်စံးဝဲဒၣ်ဒ်လဲၣ်န့ၣ် ဆၢကတီၢ်ခဲအံၤန့ၣ် မ့မ့ၢ်လၢ အဝဲဖးပိာ်ဟီၣ်ကဝီၤ သုးက့ယဲၢ်ဟီၣ်ကဝီၤန့ၣ် လီၤဆီဒၣ်လၢခီပိာ်မးနီၤ အဝဲသ့ၣ်တဖၣ်တကွဲးလၢခီပိာ် အကွဲးလၢမဲာ်ပိာ် မဲာ်ပိာ်စခါန့ၣ် အဝဲ PDF ဒီး KNLA သုးက့ယဲၢ်သ့ၣ်တဖၣ်မၤန့ၢ်လံ ဒီးသ့ၣ်ညါဘၣ်လၢအဝဲန့ၣ်န့ၣ် ပယီၤသုးတနီၤနီၤဒုးစံၣ်ကပူၤဖျဲးဒံးဝဲဒီး ဘၣ်ဆၣ်နာ်က့တၢ်တထံၣ်ဒံးအီၤဘၣ် တၢ်တသ့ၣ်ညါဒံးတၢ်ဆၢလီၤတံၢ်လီၤဆဲးဘၣ် ဘၣ်ဆၣ်သနာ်က့အီၤန့ၣ် ထဲတမံၤဟီန့ၣ် ကျိလၢ မ့မ့ၢ်လၢကျိတၢ်စုကဝဲၤဟီဒီး ပကတဲလၢပယီၤကစၢ်ကွဲးလီၤန့ၣ် ပှၤကမၤန့ၢ်လၢအကယၤညါမး အဲၣ်ဒိးတဲဝဲ ခီပညီကျိဒိၣ်ကျိဖိဒီး ကျိချံကျိသၣ်သ့ၣ်တဖၣ်န့ၣ် ပှၤကမၤန့ၢ်လၢအကယၤညါ အဲၣ်ဒိးတဲဝဲနာ်က့န့ၣ် အဝဲကဲထီၣ်ဝဲတဲဝဲဒၣ်လၢတၢ်ကဲထီၣ်ဝဲဒၣ် တၢ်ဂံၢ်တၢ်ဘါလၢအဝဲန့ၣ်န့ၣ် သုးမုၢ်ဒိၣ် ပကတဲ KNLA သုးမုၢ်ဒိၣ်အဂီၢ်လီၤန့ၣ် အဝဲကွဲးပာ်ဖျါဝဲဒၣ်ဒ်န့ၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်ကဒါက့ၤလၢ အဝဲ တၢ်ကစီၣ်နာ်က့ကွဲးဝဲဒၣ်ဒ်သိးလၢအဝဲန့ၣ်န့ၣ် အိၣ်ဝဲဒၣ်တဘျုးခါညါမး နာ်က့ဟီန့ၣ် ပှၤတနီၤနီၤတဲဝဲဒၣ်လၢ ပှၤဖီၣ်န့ၢ် မ့ၢ်သိး Salween Press ကွဲးလီၤဟီန့ၣ် တဲဝဲဒၣ်လၢ ပှၤဖီၣ်န့ၢ်အီၤအိၣ်တနီၤက့ၤ ဒီးပှၤသံအီၤအိၣ်တနီၤက့ၤ နာ်က့ဟီဒုးမ့မ့ၢ်လၢ ပှၤဖီၣ်န့ၢ်အီၤခီဒုးအိၣ်ဧါတအိၣ်ဧါဒုးတသ့ၣ်ညါဘၣ် နာ်က့မ့မ့ၢ်လၢအသံဒုး အိၣ်လၢအဆံအဆံညါမးနီၤ အသံအီၤဒုးသံထီၣ်တခၢၣ်လီၤ ဒီးတၢ်စုကဝဲၤသ့ၣ်တဖၣ်နာ်က့န့ၣ် ပှၤမၤန့ၢ်ဒုး ဒီဒူၣ်ဒီထၢလီၤမးနီၤ နာ်က့ဟီဒုး အဂံၢ်အဘါလီၤတံၢ်လီၤဆဲးထဲလဲၣ်ဟီန့ၣ် မုၢ်တြီၢ် News တဟးထီၣ်ဒံးဘၣ်အဃိသတးန့ၣ် တၢ်ကစီၣ်န့ၣ် တလီၤတံၢ်လီၤဆဲးဘၣ်. ဘၣ်ဆၣ်နာ်မ့မ့ၢ်လၢ မုၢ်တြီၢ် News အတၢ်ကစီၣ်မ့ၢ်ဟးထီၣ်ဘျီန့ၣ် အဝဲကဲသးလၢလီၤတံၢ်လီၤဆဲး ဒီး အဝဲပကတဲလၢလီၤတံၢ်လီၤဆဲးကအိၣ်ဒၣ်စရီစဖီဖဲန့ၣ် လီၤတံၢ်လီၤဆဲးန့ၣ်လီၤန့ၣ် အဝဲန့ၣ်ပတဲသ့ ဒီးပတဲဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဖၣ်လၢယအဲၣ်ဒိးပာ်ဖျါထီၣ်က့ၤဝဲဒၣ်တၢ်ကစီၣ် လၢအဝဲန့ၣ်သုးက့ယဲၢ်တခီပၤ နာ်က့ဟီန့ၣ် ဒ်လဲၣ်လီၤန့ၣ် ခဲအံၤန့ၣ် သုးက့ယဲၢ်တဖၣ်န့ၣ် ကဘီယူၤန့ၣ်ဟဲဆှးတၢ်အါထီၣ် ဒီးကဘီယူၤန့ၣ်ဟဲကိးမုၢ်နံၤလီၤ. ပတဲသ့လီၤဘၣ်မနုၤန့ၣ် အတၢ်လီၢ်တၢ်ကျဲနာ်က့န့ၣ် အိၣ်လၢတမ့ၢ်လၢအါလၢၤဘၣ် ဒီးနာ်က့ဟီတၢ်လီၢ်န့ၣ် အတၢ် ဗျူဟာ န့ၣ် အိၣ်ထီၣ်ဝဲဒၣ်ပိာ်ဃ့ခိၣ် ဗျူဟာ ဒီးအဝဲန့ၣ်န့ၣ် ပကတဲလၢဖးပိာ်လီၤ. ဖးပိာ်မ့ၢ်လီၤဘျီဒီး အဝဲပိာ်ဃ့ခိၣ်နာ်က့န့ၣ် ကဘၣ်ဆိကမိၣ်တၢ် နာ်က့ပိာ်ဃ့ခိၣ်ဒီးအဝဲ အခးသးလၢသုးက့သၢ နာ်က့ပိာ်ဃ့ခိၣ်န့ၣ် မ့ၢ်လီၤဘၣ်ဖုး မ့ၢ်က့ၤဘၣ်ဖုးန့ၣ် ပယီၤန့ၣ် ကဘၣ်အိၣ်က့ၤလီၤလၢလၢၢ်ဒိၣ်လၢသးဘိ တၢ်အံၤ 60 ဖဲန့ၣ်လီၤ. မ့မ့ၢ်လၢတၢ်လီၢ်အဂုၤအဂၤန့ၣ် ဆီလီၤသးန့ၣ် တန့ၢ်လၢၤထဲဒံးဘၣ် အိၣ်ဒ်သိးမုၢ်သဲးမ့ၢ်ဂ့ၤ တၢ်လီၢ်တၢ်ကျဲကျါန့ၣ် တမ့ၢ်လၢ ခီပညီန့ၣ် အတၢ်လီၢ်တၢ်ကျဲဒုးဂ့ၤ ဘၣ်ဆၣ်သနာ်က့ ပှၤနီၣ်ဂံၢ်ဒုးကအိၣ်ဝဲဒၣ်အါအါဂီၢ်ဂီၢ်ထဲန့ၣ်ဒုးအိၣ်ဝဲဒၣ်တန့ၢ်ဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးပာ်ဖျါထီၣ်ဝဲဒၣ်တၢ်အိၣ်သး မ့မ့ၢ်လၢသုးက့ခံတပၤဟီဒုး လၢထးခီပၤန့ၣ် အဝဲပကတဲလၢ အဝဲရှ့လံ အိၣ်ကဒါဘူးဒီးလၢချၢးလးလီၤ. ဒီးချၢးလးဒီးလၢလီၤပယ့ၣ်နီၣ်တၢ် လၢအဝဲန့ၣ်န့ၣ် ပကတဲလၢ သးဒီးကံကပၤလီၤန့ၣ် တၢ်လၢယအဲၣ်ဒိးတဲဒ်န့ၣ် ဒီးဆူမဲာ်ညါတခါန့ၣ် ယအဲၣ်ဒိးတဲဘၣ်ဃးလၢကရံၣ်နံၣ်အတၢ်ဂ့ၢ်တၢ်ကျိၤ ဖဲမဟါတနံၤန့ၣ် အဝဲယထံၣ်လၢပယီၤအတၢ်ကွဲးတခါ Telegram ပူၤလီၤ. အဝဲကွဲးဝဲဒၣ်လၢသးပာ်လၤပာ်ကပီၤဝဲဒၣ် သးပှၢ်လၢအအိၣ်ဝဲဒၣ်လၢ ဖးစီသ့ၣ်တဖၣ်န့ၣ် အိၣ်ဒၣ်ဝဲသုးရ့ၣ်ခံဘ့ၣ်လီၤမး နာ်က့ဘၣ်ခီၣ်တၢ်ဒုးဖးယံာ်လံ ဒီးခီၣ်ဝဲဒၣ် ဒုးဖးထံဆးလံမး သးပာ်လၤကပီၤပာ်ကပီၤလီၤ. ဘၣ်ဆၣ်သနာ်က့န့ၣ် ဆၢကတီၢ်ခဲအံၤန့ၣ် မ့ၢ်ဆၢကတီၢ်လၢကီခဲဒိၣ်မးလၢအဝဲသ့ၣ်တဖၣ်အဂီၢ်လီၤ. ခဲဒ်ပှၤလၢတၢ်ဖီခိၣ်သ့ၣ်တဖၣ်မ့ၢ်တမၤလၢၤဘၣ်တၢ်န့ၣ် တမ့ၢ်လၢခီၣ်ဝဲဒၣ်ယံာ်ယံာ်န့ၣ် ခီၣ်ဝဲကန့ၢ်လၢၤဘၣ်. နီၣ်ဂံၢ်တၢထံၣ်န့ၣ် တၢ်အီၣ်တၢ်အီနာ်က့န့ၣ် ကဘီယူၤတၢၢ်လီၤဒီးလဲၤတတုၤတတီၤဘၣ်. နီၣ်ဂံၢ်ခံထံၣ်န့ၣ် အဝဲ ဒ်သိး ပကတဲသုးဂံၢ်ဘါန့ၣ်တအါထီၣ်ဘၣ်အဃိသတးဒီးမၤတန့ၢ်ဘၣ်. မ့ၢ်လဲၣ်န့ၣ် ဖးစီဖဲန့ၣ်န့ၣ် တၢ်အဆၢထီၣ်တ့ၢ်ကွံာ်လၢ ထူဆီအဆၢထီၣ်တ့ၢ်ကွံာ်လၢ လွဲၢ်ကီၢ်တပၤန့ၣ်လၢာ်လံမ့ၢ်နီၤ အိၣ်တီၢ်ဒၣ်တကၠိတကၠိအဃိသတးန့ၣ်ဒီး အဝဲဃံထီၣ်ဝဲဒၣ်ဒ်မဟါန့ၣ် ဃံထီၣ်ဝဲဒၣ်လၢ ခီပညီပှၤလၢတၢ်ဖီခိၣ်သ့ၣ်တဖၣ်ကဘၣ်မၤတၢ်တမံၤမံၤ ဒီးကဘၣ်သုးကျဲၤတၢ်လၢအဝဲသ့ၣ်တဖၣ်အဂီၢ်လီၤ. မ့ၢ်တသုးကျဲၤတၢ်ဘၣ်န့ၣ် အဝဲ လၢခီပညီန့ၣ် မ့ၢ်တသုးကျဲၤဘၣ်ဖုးဒုး အဝဲဒ်ဆူမဲာ်ညါဒုးတမ့ၢ်တၢ်လၢညီလၢၤဘၣ်. အဝဲကွဲးလီၤဒၣ်ဒ်န့ၣ် ဒီးဒ်န့ၣ်အသိးနာ်က့န့ၣ် တၢ်ပၢၢ်ဆၢဖိသ့ၣ်တဖၣ်နာ်က့သ့ၣ်ညါဝဲလီၤ. အဝဲန့ၣ်ဒီး ပကတဲလၢ ဘၣ်မနုၤလဲၣ်န့ၣ် ဆူမဲာ်ညါတကဲဒုး ကမၤတၢ်လီၤ တၢ်ယီၤထီၣ်လံဒုး ကဘီယူၤကမၤမၤ နၤကမၤမၤ ယၤကမၤမၤလီၤဒုး အိၣ်တထ့ ဆဲးထီၣ်အဒံအခိၣ်အဒဲလီၤ. မ့ၢ်ကတုၤဖဲလဲၣ်ဟီဒုး ကယါတဘၣ်ဘၣ်. အဝဲန့ၣ်မ့ၢ်တၢ်တခါလၢ ပကဘၣ်သ့ၣ်ညါဆိဘၣ်ယဲဒီး ဒီးကရံၣ်နံၣ်ခဲအံၤန့ၣ် လီၤဆီဒၣ်တၢ်လၢလွဲၢ်ကီၢ်ဟီၣ်ကဝီၤန့ၣ် ခဲအံၤန့ၣ် အဝဲဒုးအိၣ်ဒၣ် KNA အဝဲန့ၣ် တကိးဝဲဒၣ်လၢကရံၣ်နံၣ် National Army ဘၣ်, ကိးဝဲဒၣ်လၢကယၤ National Army. အဝဲသ့ၣ်တဖၣ်န့ၣ် PDF သ့ၣ်တဖၣ်ခဲလၢာ်န့ၣ် အဝဲက့ၤပာ်ဖှိၣ်ထီၣ်လိာ်က့ၤအသးဖဲ ပကတဲဖရူၤစိၤ ဒံၣ်မီစိၤ ဒီးလွဲၢ်ကီၢ် ဒီးအဝဲန့ၣ်န့ၣ် လၢ ဖဲခိၣ်မိဘဲအသ့ၣ်တဖၣ်န့ၣ် ခဲလၢာ်န့ၣ် ပာ်ဖှိၣ်ထီၣ်လိာ်အသးဒီး ပကတဲလၢ PNO PNLA ကအိၣ်တနီၤမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ အဝဲန့ၣ်ပာ်အဲၣ်ဒိးပာ်ဖျါထီၣ်ဝဲဒၣ် ဒီးမ့ၢ်တၢ်တခါလၢအဝဲသ့ၣ်တဖၣ်န့ၣ် ပကတဲပာ်ဖျါထီၣ်ဝဲ ဒီးမ့ၢ်တၢ်တခါလၢ အဝဲန့ၣ် ခီပညီပာ်ဖျါထီၣ်တၢ်ဃူတၢ်ဖိးတခါမ့ၢ်နီၤ. အဝဲန့ၣ်တၢ်လၢယအဲၣ်ဒိးတဲ ဒီး ဆူမဲာ်ညါတခါ ယအဲၣ်ဒိးတဲဝဲဒၣ်လၢ ပယီၤလၢအထီၣ်ဝဲဒၣ်လၢစကဲတဲလၢနခီပၤန့ၣ် နာ်က့န့ၣ် ပထံၣ်ဘၣ်လၢဒွဲၣ်ဟံၣ်ဒွဲၣ်ဃီသ့ၣ်တဖၣ်ဒုး အါမး ဒီးမၤသံမၤဝီတၢ်သ့ၣ်တဖၣ်န့ၣ်အါမး ဒီးဟးမၤပျုၢ်မၤလီၤသး ဟးဒွဲၣ်ပှၤဟံၣ်ပှၤဃီ မၤတၢအီၣ်တၢလီၤတၢ်ဒုး အိၣ်ဒီဒူၣ်ဒီထၢမ့ၢ်နီၤ. လၢတၢ်ဂ့ၢ်တခါန့ၣ်အဃိသတးဒီး ပှၤအါဂၤဒုးကဆိကမိၣ်ဝဲ ဒုးဘၣ်လီၤမ့ၢ်နီၤ. ပထံၣ်ဘၣ်လၢ အဝဲန့ၣ် ဦးကျော်မိုးထွန်း န့ၣ် လဲၤလၢ UN တၢ်ဖီခိၣ်န့ၣ် နထံၣ်ပျၢ်ထီၣ်ဝဲဒၣ်ဒီး ပှၤကညီသံဝဲဒၣ်ဒီး ပှၤမၤလီၤတၢ်ဂီၤတၢ်ဖီၣ်သ့ၣ်တဖၣ် လဲၤပျၢ်လၢ UN မဲာ်ညါဘီမုၢ်အမဲာ်ညါန့ၣ်လီၤန့ၣ် အဝဲ ပထံၣ်ဘၣ်အီၤရှဲရှဲလီၤမ့ၢ်နီၤ. အဝဲန့ၣ်တခါ ဘၣ်ဆၣ်ဒီး မ့မ့ၢ်ကွၢ်လၢပယီၤအ Telegram ပူၤန့ၣ် စံးဝဲဒၣ်လၢ အဝဲတဲဒၣ်လၢဒ်လဲၣ်န့ၣ် လၢအဝဲန့ၣ်လဲၤထီၣ်လၢစကဲတဲလၢနခီပၤန့ၣ် ဒ်သိးလၢဘူၣ်တလၢ်မ့ၢ်ဂ့ၤ လၢတၢ်န့ၣ်သ့ၣ်တဖၣ်န့ၣ် ကဲထီၣ်ဝဲဒၣ် တၢ်ကီတၢ်ခဲလၢအဝဲန့ၣ်န့ၣ် တၢ်မဒီၣ်သ့ၣ်တဖၣ်အဂီၢ်န့ၣ် ဖးဒိၣ်ညါ တၢ်မဒီၣ်သ့ၣ်တဖၣ်အဂီၢ်န့ၣ် ဖးဒိၣ်ညါဒ်လဲၣ်န့ၣ် အဝဲန့ၣ်တနံၤန့ၣ် အစှၤကတၢၢ်န့ၣ် အါတက့ၢ်လၢအဝဲသ့ၣ်အသုးမုၢ်ဒိၣ်န့ၣ် သံဝဲဒၣ်ပှၤတနံၤန့ၣ်ပှၤယဲၢ်ဂၤ တနံၤယဲၢ်ဂၤ တနံၤယဲၢ်ဂၤန့ၣ် အစှၤကတၢၢ်လီၤမး. အဝဲသ့ၣ်တဖၣ်ပာ်ဖျါထီၣ်ဒ်န့ၣ် အဃိသတးဒီးတဲဝဲဒၣ်လၢ တၢ်ကီတၢ်ခဲဒုးအိၣ်ဒီဒူၣ်လီၤ. ဒီး အဝဲ Telegram ပူၤန့ၣ် ကစၢ်အ့ၣ်လိာ်အသးကစၢ် ဒီးစံးဝဲဒၣ်လၢ ဒ်သိးကၠီၣ်စီၤမ့ၢ်ဂ့ၤ ကိၣ်ထဲမ့ၢ်ဂ့ၤ ဒ်သိးအကတိၤလီၤဘံၣ်န့ၢ်တၢ်လၢအဝဲန့ၣ် ပကတဲလၢ အဝဲ စကစ အဂီၢ်မ့ၢ်နီၤ အဝဲသ့ၣ်တဖၣ်န့ၣ် တဲဒၣ်န့ၣ် အမ့ၢ်တဆးနီတကဲဘၣ်. ဟံးန့ၢ်ဝဲဒၣ်တၢ်ဂီၤလီၢ်လံၤဒီးက့ၤတီၣ်ထီၣ်က့ၤဝဲ, ဟံးန့ၢ်ဝဲဒၣ်တၢ်ဂီၤလီၢ်လံၤဒီးက့ၤမၤဖျါထီၣ်ဝဲဒၣ်, ဟံးန့ၢ်ဝဲဒၣ်တၢ်ဂီၤလီၢ်လံၤဒီး အဝဲန့ၣ် ဒုးနဲၣ်ဖျါထီၣ်ဝဲဒၣ်လၢ တၢ်မဲာ်ညါ အဝဲန့ၣ်မ့ၢ်တၢ်တခါလၢ အလီၤမဲာ်ဆှး, ဒီးတကးဒံးဘၣ်န့ၣ် အဝဲသ့ၣ်တဖၣ်န့ၣ် တဲဒၣ်လၢအသုးမုၢ်ဒိၣ်တသံဘၣ် သုးမုၢ်ဒိၣ်တသံဘၣ် ပှၤအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ဘၣ်သံဘၣ်ပှၢ် လဲၤမးတပၢၢ် က့ၤမးတပၢၢ်လၢၤဘၣ်န့ၣ် အဝဲမ့ၢ်တၢ်တခါလၢ အကီအခဲဒိၣ်မးန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ပထံၣ်ဘၣ်လၢ အဝဲဆိၣ်လိာ်အသး အ့ၣ်လိာ်အသးလၢအဝဲ Telegram တဖျၢၣ်ဃီလီၤ. နအ့ၣ်လိာ်အသး ဆိၣ်လိာ်အသး ကိးလိာ်အသးလၢအတၢ်ဘၣ်သံ HIV အမ့ၢ် အဝဲန့ၣ် ကိးလိာ်အသးလၢအတၢ်ဘၣ်သံ AIDS အမ့ၢ် သံဝဲဒၣ်လၢတၢ် က့ၤမၤက့ၤလၢအမိၢ်အပၢ်မ့ၢ် တၢ်မနုၤလဲၣ်အိၣ်ကလုာ်ကလုာ် အဝဲသ့ၣ်တဖၣ်န့ၣ် ဆိၣ်လိာ်အသးဘၣ်ဆၣ်ဒီး အဝဲသ့ၣ်တဖၣ်မ့ၢ်ဆိၣ်လိာ်အသးဒ်လဲၣ်လဲၣ်ဘၣ်ဆၣ်သနာ်က့ တၢ်လီၤဆီတခါလၢ ယမၤနီၣ်န့ၣ်အိၣ်ဝဲဒၣ်တခါ အဝဲလီၤဆီဒၣ်တၢ်လၢ ပယီၤ အသုးမုၢ်ဒိၣ် ခီန့ၣ်လ့ၤတက့ၢ် အဝဲန့ၣ်လ့ၤတက့ၢ် တတဲဟးဂီၤဝဲအသူးသ့ၣ်လၤကပီၤနီတမံၤဘၣ်. အဝဲသ့ၣ်တဖၣ်ကစၢ်ကတဲ အ့ၣ်လိာ်အသးန့ၣ် က့ၤအ့ၣ်လိာ်အသးလၢ personal လီၤ. ဒီးအဝဲန့ၣ်မ့မ့ၢ်လၢတၢ်ကရၢကရိအဂီၢ် SAC အဂီၢ်န့ၣ် လ့ၤတက့ၤ တအ့ၣ်လိာ်အသး ဒီးကတဲဟးဂူာ်ဟးဂီၤဝဲဘၣ်. ဘၣ်ပပှၤကညီဟီဒုးတမ့ၢ်ဒ်န့ၣ်ဘၣ်. ပမ့ၢ်အ့ၣ်လိာ်လၢပသးလၢတၢ်ဂ့ၢ်တၢ်ကျိၤတခါန့ၣ် ပတဲဟးဂီၤဃုာ်ဒီးအဒိ, ပတဲဟးဂီၤဃုာ်လၢတၢ်ကရၢကရိအမံၤ, ခီပညီန့ၣ် အဝဲသ့ၣ်တဖၣ်န့ၣ် ပလီၢ်သးလၢကျဲဝဲန့ၣ်လၢအကိးသ့ခါ လၢအတၢ်ကရၢကရိအဖီခိၣ်န့ၣ် အိၣ်ကနးလီၤ. မ့မ့ၢ်လၢ တၢ်တဲဟးဂီၤလီၤသးလၢ personal အ့ၣ်လိာ်တိၢ်နါသး ဆိၣ်လီၤသးဒုး ဖးဆါညါ, အဝဲသ့ၣ်တဖၣ်န့ၣ် အတၢ်ပာ်သးန့ၣ်ဒ်န့ၣ်, ဒီးအဝဲန့ၣ်မ့ၢ်တၢ်တခါလၢယအဲၣ်ဒိးပာ်ဖျါထီၣ်ဝဲဒၣ်ပယီၤတၢ်အိၣ်သးခဲအံၤ လၢအတၢ်ကစီၣ်လၢ Telegram ပူၤန့ၣ်လီၤ. ဒီးဆူမဲာ်ညါတခါ တၢ်ကစီၣ်ဟီဒုးဟးထီၣ်လၢ တၢ်တခါဝဲန့ၣ် ယဟံးန့ၢ်လၢ VOA အပူၤမ့ၢ်နီၤ, နီၣ်ဂံၢ်တၢတခါန့ၣ် အဝဲ Hezbollah အခိၣ်လၢအထီၣ်သီခဲအံၤန့ၣ် တဲဝဲဒၣ်လၢခဲအံၤန့ၣ် တလိၣ်လၢသးကဘၣ်မၤပ့ခါယါဆဲဒီးအဝဲန့ၣ်န့ၣ် ခီပညီသးတဘၣ်မၤပ့ခါယါဆဲဒီး အဝဲန့ၣ်န့ၣ် အံၣ်စရ့လးန့ၣ်အလီၢ်တအိၣ်ဘၣ်မး, သးဝဲန့ၣ် ဒ်သးတၢ်မိၣ်န့ၢ်သးလီၢ်အဃိသတးန့ၣ် သးကဆဲးဒုးတၢ် သးကဆဲးတၤတၢ် ဒီးသးကဆဲးလဲၤလီၤ အဝဲန့ၣ် ခီပညီသးကဆဲးမၤလီၤမး မ့ၢ်တဲတၢ်ကတိၤလၢာ်န့ၣ် သးတဟ့ၣ်အခးဘၣ်, သးတကိးထံၣ်လိာ်တၢ်မုာ်တၢ်ခုၣ်ဘၣ်, တၢ်မုာ်တၢ်ခုၣ်အီၤဒုးကဘၣ်ဟ့ၣ်သးကီၢ်, မ့ၢ်တဟ့ၣ်သးကီၢ်ဒီး သးတမၤဘၣ်န့ၣ် အဝဲသ့ၣ်တဖၣ် ပာ်ဖျါထီၣ်ဝဲဒၣ်ဒီးတဲဝဲဒၣ်ဒ်န့ၣ်လီၤ. ဒီးဆူမဲာ်ညါတခါန့ၣ် တၢ်ယတဲနၤ ပှၤဂ့ၤဒီးပှၤမုၢ်နံၤဖိ, ပှၤအၢဒီးပှၤမုၢ်နံၤဖိ, ပှၤဘၣ်ဒီးပှၤမုၢ်နံၤဖိ, ပှၤတဘၣ်ဒီးပှၤမုၢ်နံၤဖိ, ခဲအံၤန့ၣ် ယထံၣ်လၢ အဝဲ British အဝဲ UK မး Great Britain န့ၣ် အဝဲဟံးဝဲဒၣ် sanction ဟ့ၣ်ဝဲဒၣ် company လၢကီၢ်န့ၣ် အိၣ်ဝဲဒၣ်ယဲၢ်ဖျၢၣ်, ယဲၢ်ဖျၢၣ် company ဖးဒိၣ်လၢအဝဲန့ၣ် ဆှၢန့ၢ်ဝဲဒၣ်ပယီၤတၢ်ဖိတၢ်လံၤမ့ၢ်ဂ့ၤ, ဆှၢဝဲဒၣ်သိချါမ့ၢ်ဂ့ၤ, ဒီးထုးထီၣ်ဝဲဒၣ် အသိလၢကီၢ်ပယီၤပူၤမ့ၢ်ဂ့ၤ, သ့ၣ်တဖၣ်န့ၣ် အဝဲန့ၣ်န့ၣ် ခဲန့ၣ် တၢ်ကဟံးအီၤအဂ့ၢ်အဝီ, ဒီးတၢ်ကဟံးအီၤအကျိၤအကျဲ, တၢ်ကဟံးအီၤ ဒ်အကြၢးကီၢ်အသိးန့ၣ် အဝဲအပဒိၣ်ထုးထီၣ်ဝဲမ့ၢ်နီၤ. နမ့ၢ်ကွၢ်ထံက့ၤ အဝဲ Singapore နာ်က့န့ၣ် ပာ်ဃုာ် အဝဲလၢတၢ်ဂ့ၢ်တခါန့ၣ် နမ့ၢ်ကွၢ်ထံက့ၤလၢပှၤလၢထီၣ်ပာ်ဒၣ် ဒ်သိးတၢ်ပီးတၢ်လီန့ၣ် ဒ်သိးနာ်က့ ပကတဲလၢအဝဲ UK နာ်က့န့ၣ် company ဟဲအိၣ်တစှၤဘၣ်, ဒ်သိး Canada န့ၣ် company အိၣ်တစှၤဘၣ်, ဒီး Singapore န့ၣ် company ဖးအါညါ, နဝဲန့ၣ် ပှၤတနီၤနီၤန့ၣ် ဆိကမိၣ်ဝဲဒၣ်လၢ Russia လီၤ, ဆိကမိၣ်ဝဲဒၣ်လၢ North Korea လီၤ, ဆိကမိၣ်ဝဲဒၣ်လၢတရူးလီၤ. ဘၣ်ဆၣ်သနာ်က့ဟီန့ၣ် အဝဲ မ့မ့ၢ်လၢ company ဟီန့ၣ် တၢ်ဃုသ့ၣ်ညါန့ၣ် အဝဲ company န့ၣ် တဘျုးဖျၢၣ်ညါ လၢအဝဲဟဲမၤယဲ UK န့ၣ် ဟဲမၤသကိးဝဲဒၣ်တၢ်ဒီးပယီၤ, ဒ်သိးဆှၢန့ၢ်ဝဲဒၣ် ပကတဲ အဝဲပကတဲလၢ ကိၢ်ကၠါဆၢန့ၣ်မ့ၢ်နီၤ, အဝဲန့ၣ် ပနံၣ်ဃီၤဃာ်ဆၢန့ၣ် အဝဲဆှၢန့ၢ်ဝဲဒၣ်လၢ ကီၢ်ပယီၤပူၤ ဒ်သိးတၢ်တ့အီၤတၢ်ပီးတၢ်လီ ဒီးတကးဒံးဘၣ်န့ၣ် ပနံၣ်ဃီၤဃာ်မဲာ်ညါန့ၣ် ပာ်ဃုာ်စ့ၢ်ဒီးကီဒီးကဘီယူၤအသိ ကဘီယူၤအချါသ့ၣ်တဖၣ်လၢ ပကတဲကသူဝဲဒၣ်လၢ ဒုးတၢ်ယၤတၢ် ဘၣ်မနုၤဃိလၢပ့ဝဲဒၣ်ဒ်လဲၣ်န့ၣ် အဝဲကွၢ်ကဒါက့ၤဝဲဒၣ်တၢ်အိၣ်သးခဲအံၤန့ၣ် ခီဖျိလၢအဝဲသ့ၣ်တဖၣ်န့ၣ် ဘၣ်မၤသံဝဲဒၣ်ကမျၢၢ်, ဘၣ်မၤသံက့ၤအမိၢ်ပၢ်, ဘၣ်မၤသံကလုာ်ဒူၣ်ဖိ, ဘၣ်မၤဟးဂီၤဝဲဒၣ်ဟံၣ်ဃီ ဒူသဝီ, ဘၣ်မၤဟးဂီၤဝဲဒၣ် ထံကီၢ်, ဘၣ်မၤဟးဂီၤဝဲဒၣ် ပှၤတၢ်အိၣ်မူအိၣ်ဂဲၤ, ဒီးတဒုးအိၣ်ထီၣ်တၢ်မုာ်တၢ်ခုၣ်ဘၣ်အဃိသတးန့ၣ်ဒီး အဝဲ ကပ့ဝဲဒၣ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲပာ်ဖျါထီၣ်ကီးမ့ၢ်နီၤ. အန့ၣ်ဃီဒီး VOA အပူၤအိၣ်လံ. ဒီးဆူမဲာ်ညါတခါ တၢ်လီၢ်ခံကတၢၢ်တခါန့ၣ် ယအဲၣ်ဒိးတဲလၢ ပယီၤဒီးမၤဒဲးဘးတၢ်ဃဲဒီး အဝဲကတိၤဒဲးဘးတၢ် အဝဲစံးဝဲဒၣ်ဒ်လဲၣ်န့ၣ် ဖဲလါဆိနီၢ်ဆိ ကၠီမဲန့ၣ် အဝဲကဘီယူၤလဲၤခးတၢ် သ့ၣ်ဒၣ် အဝဲကဘီယူၤလဲၤခးတၢ် ခးခးခးတၢ်ဝံၤ အဝဲ ဟံၣ်လီၤပှီၢ်ဃီလီၤပှီၢ် ခီပညီတၢလီၤပှီၢ်ဝံၤဒီး အဝဲ က့ၤကွဲးဒဲးဘးတၢ်န့ၣ် စံးဝဲဒ်လဲၣ်န့ၣ် ပှၤကမျၢၢ်ဖိလၢအတနၢ်ပၢၢ်ထံရူၢ်ကီၢ်သဲးသ့ၣ်တဖၣ်တဲဝဲဒၣ် ပှၤသ့ၣ်တဖၣ်န့ၣ် တနၢ်ပၢၢ်ထံရူၢ်ကီၢ်သဲးအီၤမ့ၢ်နီၤ. တဲဝဲဒၣ်ခီဖျိလၢတၢ်တဲသုးမုၢ်ဒိၣ်မုၢ်တအိၣ်ဘၣ်န့ၣ်ဒီး တဲသးကအိၣ်မုာ်အိၣ်ခုၣ် သုးမုၢ်ဒိၣ်မုၢ်တအိၣ်ဘၣ်ဒီး သးက ဖံးအီၣ်ကစုမၤအီၣ်ကစု သုးမုၢ်ဒိၣ်မုၢ်တအိၣ်ဘၣ်ဒီး သးကအိၣ်မုာ်အိၣ်ခုၣ်လီၤ. အဝဲတဲဝဲဒၣ်ဒ်န့ၣ် ဘၣ်ဆၣ်ဒီးခဲအံၤန့ၣ် တၢ်လီၢ်လၢသုးမုၢ်ဒိၣ်တအိၣ်သ့ၣ်တဖၣ်န့ၣ် မၤသးဒ်လဲၣ်. တၢ်လီၢ်လၢအသုးမုၢ်ဒိၣ်တလဲၤတုၤသ့ၣ်တဖၣ်န့ၣ် မၤသးဒ်လဲၣ်. ခဲအံၤန့ၣ် နီၢ်ဆိလါဆိကၠီမဲဒီးတၢ်လီၢ်အဂုၤအဂၤသ့ၣ်တဖၣ်န့ၣ် ပယီၤသုးမုၢ်ဒိၣ်တဲဒၣ်လၢတၢ်မၤဒီးတအိၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤဟံၣ်ပှၤဃီဒ်သိး ခီပညီန့ၣ် ဘၣ်တၢ်ဒွဲၣ်အူကွံာ်အီၤ, ဘၣ်တၢ်ခးလီၤသဘှံးကွံာ်အီၤ, ဘၣ်တၢ် အဲၣ်ဒိးတဲလၢဘၣ်တၢ်မၤဟးဂီၤကီးခဲလၢာ်န့ၣ် ခီဖျိလၢသုးမုၢ်ဒိၣ်တအိၣ်ဘၣ်အဃိ, နကွၢ်ကတိၤဒဲးဘးတၢ်န့ၣ်လိၤလိၤလီၤ. ဒီးသုးမုၢ်ဒိၣ်တအိၣ်ဘၣ် ဒီးနလဲၤဟးမၤဟးဂီၤကွံာ်အီၤ, ဘျီနလဲၤပာ်ကမၣ်လၢပှၤလၢ အတလီၤကီသုးမုၢ်ဒိၣ်, သုးမုၢ်ဒိၣ်အိၣ်န့ၣ် ကဘၣ်မ့ၢ်သုးမုၢ်ဒိၣ်လၢ ထံဖိကီၢ်ဖိအဂီၢ်, သုးမုၢ်ဒိၣ်လၢ အမၤဟးဂီၤက့ၤထံဖိကီၢ်ဖိ အဟီၣ်ခိၣ်ကပံာ်, အီၣ်ဟုၣ်ထံဖိကီၢ်ဖိအဟီၣ်ခိၣ်ကပံာ်, အီၣ်ဟုၣ်ထံဖိကီၢ်ဖိအတၢ်ထူးတၢ်တီၤ, အီၣ်ဟုၣ်ဝဲဒၣ် ထံကီၢ်အတၢ်ထူးတၢ်တီၤ, အီၣ်ဟုၣ်ဝဲဒၣ်နီၢ်တဂၤတၢ်ထူးတၢ်တီၤ, အီၣ်ဟုၣ်ဝဲဒၣ် ထံကီၢ်ဒီဘ့ၣ်အတၢ်ပ ပီၣ်တၢ်လီၢ်ခီဒုဒီး သုမုၢ်ဒိၣ်ဒ်လဲၣ်တဖုဒီး ကွၢ်တဲတၢ်န့ၣ် သုတယၢၢ်ဘၣ်လီၤမ့ၢ်နီၤ. အဃိသတးန့ၣ်ဒီး မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲးတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလီၤ. တၢ်ဘျုး.